စဝၤဒံခၣ် ဂီၤနံၤဟါလၢအဂ့ၤ FC လီၤအဲၣ်ဒိးပြံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ. တနံၤညါအံၤ မုၢ်ဂီၤသ့ၣ်နီၤ, အဝဲဘၣ်ဆၣ်ဒီးအဝဲယကဟဲ နဲၣ်ပျးတၢ်ကူၣ်ဘၣ်ကူၣ်သ့တမံၤနီၤ. တၢ်ကူၣ်ဘၣ်ကူၣ်သ့န့ၣ်မ့ၢ် ပဆိကမိၣ် အလီၤဆီနီၢ်ပှၤညီစဲးမးနီၤ. ဘၣ်ဆၣ်ဒီး အဂၤမ့ၢ်ဝဲနီၤ, ယမုၢ်ဂီၤသ့ၣ်ယကဘုၣ်လီၤဆီနီၤ. ဘၣ်ဆၣ်လီၤဆီန့ၣ် အဝဲပှၤဘုၣ်လီၤဝဲန့ၣ် ပှၤကိးဆီန့ၣ်တဂၤတဂၤဒ်သိးဝဲနီၤ, ဘၣ်ဂၤန့ၣ် တရူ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 နီၤ, ဘၣ်ဂၤန့ၣ် ရူရူရူ တဲန့ၣ်မး, ယဝဲဒုး ယကိးယဆီန့ၣ် လီၤဆီနီၢ်ပှၤညီဂၤနီၤ. ယကကိးပျးန့ၣ်နီၤ တမူတကိးနီၤ. ယဝဲယဆီန့ၣ် ယကိးဝဲတကိးန့ၣ် ပူရံ ပူရံ ပူရံ, ပူတကိး ပူတကိး ပူကြံ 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 ပူရံ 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 ရီ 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 ရူ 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 ရံ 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 ပူရံ ပူရံ ရံ ပူရံ ရူ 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 ရံ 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 ပူတကိး ပူတကိး ရံ ရံ ရူ ပူရံ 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 ရူ ရူ ပူရံ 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 ရူ နီၤ တမူတကိးနီၤ, ယဝဲယကိးယဲနီၤ, ဘၣ်ဆၣ်အဝဲတမူတကိးတနာ်အီၤယၤသ့ၣ်သ့ၣ်နီၤ, အခါယတက့ၤဘုၣ်လီၤဒီး ယကိး ယမ့ၢ်ကိးယၤ နမ့ၢ်ကဟဲက့ၤတဟဲက့ၤဧါနီၤ, တမူတကိးအိၣ်ခိးကွၢ်ဘၣ်ဘၣ်သ့ၣ် တမူတကိး ကၠီဘီပိၣ်နီၤ, ကၠီဘီကိးကျီတၢ်လၢလဲလီၤနီၤ, ကၠီဘီပြိလၢ ပြိ ပြိ ဖးပြိနီၤ, တတဲအံၤယပြိတမ့ၢ်ဘၣ်နီၤ, ယဆီန့ၣ်ယမၤလိဘၣ်ယဲန့ၣ်နီၤ, ပှၤတပျၢ်ဒ့ဒီဒူၣ်နီၤ, အကိးဆီဒ်သိးယၤဘၣ်, တၢ်သိၣ်လိတဂၤတဂၤဒ်သိးအခိၣ်ဃိန့ၣ်နီၤ, မ့မ့ၢ်နထီၣ်ကၠိဒ်န့ၣ် မ့မ့ၢ်လံာ်ပယီၤဒီးလံာ်ပယီၤလဲၤတကျိၤဃီနီၤ, မ့မ့ၢ်လံာ်ကီၤလၤဝါကီၤလၤဝါနီၤ, အလဲၤတကျိၤဃီလီၤ, လံာ်ပှၤကညီဒီး မ့မ့ၢ်လံာ်စီဆှံလဲၤတကျိၤဃီလီၤနီၤ. တၢ်ဘုၣ်အဆီဒုးကိးတဂၤဂၤဒ်သိးနီၤ, ဘၣ်ဂၤန့ၣ် အတၢ်အိၣ်ဒီးနီၣ်က့န့ၣ် ထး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 , ယဝဲန့ၣ်တမ့ၢ်ဘၣ်, ယမၤယကရုၣ်မျိုးမျိုးမးနီၤ အဝဲဟဲက့ၤနီၤ, ယမ့ၢ်တမၤန့ၣ် အတညီဘၣ်ဒီး ပှၤညီကလီကလးဟဲကိးတန့ၢ်ဘၣ် ယဆီန့ၣ်, ယသိၣ်ဘၣ်ထံဃီန့ၣ် ဃ့ပနံးလီၤနီၤ, သိၣ်ဘၣ်ထံလၢတဘၣ်ဒီးလံ ပှၤညီနီတဂၤဘၣ်န့ၣ်နီၤ, ဒ်သိးပှၤကိးတန့ၢ်နၤဂၤန့ၣ် ဒ်သိးနခးပှၤလဲၤသီးလံအဝဲ, အသီးလံအဂ့ၤမျိုးန့ၣ်ဧါ, နလဲၤခွဲးကျီနီၣ်က့ဒုး အတညီခွဲးသၣ်ဘၣ်နီၤ ယကတဲန့ၣ်, ကဲ, တမူတကိးနာ်နာ်ကဲ, အိၣ်ခိးကွၢ်ယကကိးယဆီထံနီၤ. ကဲ တမူတကိးသ့ၣ် စးထီၣ်ဘုၣ်အဆီဆၣ်နီၤ ယတၢ်ခွဲးတဖျၢၣ်နီၤ, ယမၤန့ၣ်မ့ၢ်တစဲးဖိနီၤ တမူတကိးနီၤ ဒီးမ့ၢ်တစဲးဖိနီၤ, စးထီၣ်မ့ၢ်တစဲးဖိ ယကဘၣ်ဘ့ၣ်အီၤန့ၣ် ယဆီဟံၣ်အီၣ်ဆၣ်ညီညီလီၤ ဒ်သိးပှၤညီလီၤ, ယမ့ၢ်မၤတၢ်တမံၤန့ၣ် ကဘၣ်လီၤဆီညီပှၤညီကဲးကဲးနီၤ, မ့ၢ်တလီၤဆီဝဲတဘၣ်ယၤတမုာ်ဘၣ်နီၤ, ညီညီဖိလီၤ, ဒီးမ့ၢ်တစဲးဖိနီၤ, ဘ့ၣ်အီၤဝံၤလံနီၤ, အဝဲခါဆူညါလီၤနီၤ, ကဲတမူတကိးသ့ၣ်ဒီးဘုဘ့ၣ်နီၤ, ယီၤဃုာ်ဒီးဘုဘ့ၣ်စဲးဖိနီၤ, ညီညီဖိလီၤနီၤ, ကိးမုၢ်ဂီၤဒီးယဘုၣ်လီၤနီၤ, တၢ်မ့ၢ်သးယကနဲၣ်ပျး ဘၣ်ဆၣ်ယအိၣ်မူကိးမုၢ်ဆ့ၣ်ဟးဂီၤအံၤ, ယအိၣ်ဖဲဒၢးပူၤ မ့ၢ်ယမၤမတၤလံ ယကနဲၣ်ပျးတမုၢ်ဂီၤ ယဘၣ်ယီၤဃာ်ယါနီၤ, ဃ့ခါယီၤယါနီၤ, ခဲကိးယဆီယကကိး, မ့ၢ်နၤတနၤတနၤ နအိၣ်ခိးကွၢ်လံယကလဲၤဘုၣ်ခဲကိးနီၤ, ယကိးန့ၣ်ကဘၣ်ဟဲက့ၤ, တမူတကိးနီၤ, ဘျီညါတဝံၤလံ, တမူတကိး ယစံၣ်လီၤန့ၣ် စးယကကိးနီၤ ယခါနထံၣ်နီတဘ့ၣ်ဘၣ်နီၤ, ယကကိးနီၤ, ယကိးဒီး, ဝရံ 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 ပရူရၤ ပရူရၤ ပရူရၤ, ပကကြၢး ပကြၢး ပကြၢး ပကြၢး, ဝရံ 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 ဝရံ, ဟဲက့ၤလံဒံး တမူတကိးအံၤ, ဟဲက့ၤဘူးတဘ့ၣ်လံနီၤ, ဝရံ ဝရံ ဝရံ, ပရူရၤ ပရူရၤ, ပရူရၤ ပရူရၤ, ဝရံ ဝရံ ဝရံ, ဝရံ ဝရံ ပကြၢး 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 ပရူ, ပရူရၤ ပရူရၤ, ပရူ ဝရံ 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 ဝရံ, ပရူ ဝရံ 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 ဟဲက့ၤလံ တမူတကိး, ယတဲဝဲဒၣ်, အဝရံ ဝရံ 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 ဘျီ ဘျီ ဘျီ, ဝရူ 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 ဝရူ, ပရူရံ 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 ဟဲက့ၤလံ ဟဲက့ၤလံ, ပရူ ဘျီ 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 ဘျီ, ဝရံ ဝရံ ဝရံ, ပရူ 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 ပရူ, ပရူရံ ပရူရံ, အိၣ်ဘ့ၣ်ခံဘ့ၣ်ယနီၤ, လံအဝဲ တဒၢ, ခံဒၢ, န့ၣ်အဖါအိၣ်အိၣ်, အိၣ်အိၣ်လဲၤလဲၤ ပှၤဖိသၣ်ဟဲဒီး လဲၤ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 ထီၣ်လဲၤထီၣ်, ယဆီကဟဲက့ၤအီၣ်ဆၣ်ယကိးရဲၣ်, ပရံ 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 ပရံ, ပရူ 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 ပရံ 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 ပရံ, ပရူရံ ပရူရံ ပရူရံ, ပရူ ပရံ ပရံ ဟဲက့ၤလံ အိၣ်အါဘ့ၣ်ယဝဲနီၤ, အိၣ်ကၠါကိးဘ့ၣ်လီၤ. တမုၢ်တကိးမ့ၢ်ဟဲက့ၤလၢကီၢ်ချၢဒီး ဘၣ်ဘၣ်သ့ၣ် ယကဖီကွံာ်တဘ့ၣ်ခံဘ့ၣ်ဧါ, မ့ၢ်ဟဲက့ၤဘၣ်, ယကဖီဒ်န့ၣ်, ဖီဟံးလ့, ဖီဒီးဟံးဆိထံ, ပှၢ် တဘျုးဘ့ၣ်ညါဒ်န့ၣ် ယကံၢ်, ဟးကယဲၢ်ဘၣ်ဒီး, ဖူရကံ ဖူရကံ ဖူရကံ, ပကြၢ် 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 ကြူကီ ကြၢ် ကြၢ် ကြၢ်, ဖူရကံ ဖူရကံ ဖူရကံ, ဖရံ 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 ဖရံ, ဖရံ. ဟဲက့ၤ, တဘျုးခီဒီး အဟဲက့ၤအီၣ်ဆၣ်ဘ့ၣ်ဘ့ၣ်ဘ့ၣ်ဒံးဧါန့ၣ်, ဒီးဒုၣ်ဒံးဧါ, ပဆီပမၤလိဘၣ်ကန့ၣ်နီၤ, တဂၤလၢကိးသ့လီၤဒီးဝဲဒီး, OK တမုၢ်တကိးဒီး, ဘၣ်ဆၣ်ဒီးယဝဲယတၢ်အိၣ်မူဒဲးလီၤ, ယဘုၣ်လီၤဆီ ယဘုၣ်လီၤထီၣ်ဂ့ၤ ခဲကိးလၢခံန့ၣ်ကပျးအီၤလၢ ယဘုၣ်လီၤထီၣ်နီၤ, ယကကိးယၤနီၤ, အဝဲဒ်မ့ၢ်ဆီယကိးဒီး ပူပူ ပစကဲ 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 ယကိးယၤနီၤ, OK, ဟဲက့ၤကိးဘ့ၣ်ဒဲးနီၤ, တမုၢ်တကိးဒီး ဘၣ်ဘၣ်သ့ၣ်ပှၤကညီကတဲယတဲပိၢ်ဒၣ်အံၤ ဟဲက့ၤဒီဒူၣ်ဒံးဧါ, န့ၣ် ကြီကြီကြီ, တၢ်ဖးလီၤသံအိၣ်လံဒံး, ယဖိတဒၢဖိဝဲ, ပှၤလီၤကွံမးနီၤ, အဝဲဒ်တမုၢ်တကိးမ့ၢ်ဟဲက့ၤဒ်ဒီး တဘ့ၣ်တခွဲးဖိဒ် ဆိကမိၣ်တကၢၢ်ဝဲဟဲ, ဆိကမိၣ်လၢယသးပူၤတၢ်နီၤ, ပှၤတဟဲက့ၤထံၣ်ဟဲက့ၤနီတဂၤဒံးဘၣ် မ့ၢ်ဟဲက့ၤဒ်, နဲၣ်နီလံ, နဲၣ်နီတကီဖီ OK တကီဘျ့ ကဲ တမုၢ်တကိးသ့ၣ် ဘၣ်ဆၣ်ဒီး ပှၤဘုၣ်လီၤဆီနီၤ, ဘုၣ်လီၤဆီဒီးယကိးပၠး ယဆီန့ၣ် အဝဲအသီၣ်အမျိုးလၢအမျိုးနီၤ, ဘၣ်ဆၣ်ဒီးအနၢ်ဝဲပၢၤနီၤ, ယဆိကမိၣ်ယတဲတၢ်ကမူဆ့ၣ်ခါဝဲဒီး သုဒုးအနၢ်ပၢၤတၢ်ဃီနီၤ ယတၢ်တဲနီၤ, မ့မ့ၢ်လၢ ယမ့ၢ်ကအဲၣ်မုၣ်ကနီၤဖိတၢ်တကျါန့ၣ်ဒုး, ကအဲၣ်မုၣ်ကမဲဖိဧါ တၢ်တခါယတသိၣ်လိသုဘၣ်နီၤ, ယမ့ၢ်သိၣ်လိသုခဲကိာ်ဝဲဒီးအဝဲ, ယကစၢ်မ့ၢ်တအိၣ်ဘၣ် ကအဲၣ်ဖိဝဲတၢ်တယဲ ယဆီဖါအိၣ်အကျါရၤမးအီၤ, ယဆီဖါအိၣ်အကျါ ဘၣ်ဘၣ်သ့ၣ်, ကၠိနီၤကစၢ်ကဲနီၤ, ကစၢ်မ့ၢ်တအိၣ်ဘၣ်ဒီးဝဲ ကအဲၣ်ဖိဝဲ ယဒိးဒ်ဒုးဝံၤတၢ်လံ, ယကယမသ့ၣ်ညါတဂ့ၤ ယမ့ၢ်သ့ၣ်ညါဒုး, ယဖီသုဒုးဘၣ်ဒီးကလၢနီၤဖဲန့ၣ်နီၤ အဝဲန့ၣ်နမၤဒီးကၠီဘီဒ်ဒီး, နမ့ၢ်မိၣ်သးသ့ၣ်ညါဒ်နစးပၠးတကွၢ်ဒ်နီၤ, နစးပၠးဒ်နသ့ၣ်ညါပၠးတတဲလီၤနီၤ, အဝဲတတဲလံအီၤ တဲကးနီတစဲးဘၣ်နီၤ, ကၠီဘီဒီး တၢ်လၢဆီညၣ်ဒုး ကၠီဘီဒုး, ဒိၣ်ဒိၣ်ဆံးဒုးအီၣ်ဝံၤယံၤနီၤ, မ့မ့ၢ်အါဒုးအီၣ်တကဲဘၣ်နီၤ အါလၢအီၣ်လၢာ်ယံၤဘၣ်နီၤ, ဖဲမိၢ်ဘၣ်မိၢ်ဘၣ်ဒုးကၠီဘီအီၣ်တကၢၢ်ဘၣ်နီၤဝဲ, တမုၢ်တကိးနီၤ ကဲ, တမုၢ်တကိးသ့ၣ် နသုဘုၣ်ဆီလၢခံက့ၤကိးဒ်သိးယကိးဒ်နဝဲ, ပမၤတဘၣ်နီတဂီၤ, ပတသ့ၣ်ညါဘၣ်န့ၣ် ပဆိကမိၣ်လၢအါ, ယသီၣ်ထီၣ်ပဒီးတတဲဒ်ယကိးဆီနီၤ, ယကိးဆီဟဲက့ၤနီၤ, မ့ၢ်ဟဲက့ၤအီၣ်ဆၣ်နီၤ, အနၢ်ပၢၢ်ယတၢ်တဲမး, တၢ်အိၣ်ဒီးယၤလၢနီၢ်ဆံးခါဒိၣ်တမီၢ်ညါဒုး မ့ၢ်နၢ်ပၢၢ်ယၤဝဲဒုး, ယတီၢ်သံလၢာ်ပျီ ယတဲယၤနီၤ, တဲအါတဲယၤ တမုၢ်တကိးဒ်ကွၢ် တမုၢ်တကိးဃ့ၢ်ဘၣ်ယၤ, တမုၢ်ကိး ယစံးဘျုးစံးဖှိၣ်သုတလၢာ်စၢၤဘၣ် ကဲ, FC ကွၢ်ဒီး မၤသ့အီၣ်အိၣ်ဆူၣ်ချ့အီၤကိးဂၤဒဲး bye bye.